ဆူခီဘျ့ ဆူခီဘျ့, မူလီၤဒီနံၤနီၤ. တၢ်ဆၢကတီၢ်လၢတၢ်ဟးဟးဟံးဟံးအဂီၢ်, တၢ်ဆၢကတီၢ်လၢ တၢ်ဆၢကတီၢ်လၢဘၣ်ဖိးဟုလိာ်သးအဂီၢ်, တၢ်ဆၢကတီၢ်လၢထိလိာ်သးအဂီၢ်, အဝဲဒၣ်ကတိၤဟဲလီၤ. အခဲအံၤန့ၣ် တၢ်ဆၢကတီၢ်ဟဲလံ, လၢညါနီၤ ပတဲသကိးမ့ၢ်ဒီးတဝီသးပှၢ်ဒ်န့ၣ်, ဃဲပာ်တဝီသးပှၢ် လၢညါဒ်န့ၣ်, ယွၤဒ်လဲၣ် ယွၤလၢတၢ်ကတိၤလၢကီဘၣ်န့ၣ်လီၤ. ပကသံဘၣ်နီၢ်နီၢ်ဆံးဆံးကဘီယူၤဒီး, သံလိာ်လၢ ဆံးကဘီယူၤအပူၤလီၤ. သံလၢကဘီယူၤဧါ, အလဲၤလဲၤထံၣ်လီၤ, ခိၣ်လိာ်ကျိနံၤခိၣ်, လဲၤပိာ်ဒိၣ်ထံ, မဲာ်ဒုးထီၣ်ယၤသံလိာ်အန့ၣ်ဆံးကဘီယူၤ, တမ့ၢ်အိၣ်လၢတ့ၢ်ပူၤနီၣ်ဘၣ်သ့ ပဒုးထီၣ်ဘၣ်တထီၣ်ဘၣ်. ပှၤနီၢ်ခူလီၤတၢ်ပူၤလီၤ, ဒီးထံခိၣ်တူၢ်ကဘီယူၤဟဲဒီး တလဲၤတၢ်တလဲၤခးနီတဘျီဒီး အဝဲထံၣ်လီၤတၢ်ပူၤ, တၢ်ပူၤအလီၤကီၢ်လီၤတၢ်ထံၣ်လီၤ မ့ၢ်တထံၣ်အဂၤတဘၣ်ဖးနၤ. အဃိန့ၣ်လီၤ အဃိန့ၣ် တၢ်ပျံၤတၢ်ဖုးပှၤကိးပူၤသ့တဲကီၢ်လံ ဒီးကီၢ်လၢ ဒီး စီၤပ့းတရူး ကစၢ်ယ့ၣ်ၡူးခရံာ်ကိးထီၣ် ကိးထံ ကမၤကဲထီၣ်ပှၤကညီအပှၤမၤညၣ် အတကးဝဲ ဟ့ၣ် စီၤပ့းတရူးနဲလဲၤ ခီဒံၣ်ဆၢထံကျိဧါ, ဒီးခီဒံၣ်ဆၢဒီပှဲၤတီလဲၣ် ဖိဒီးထံဧါ, ကျိခိၣ်ဒီးဖိခွံဒီး မ့ၢ်ထီၣ်ခီပူၤစံးဒါထီၣ်ဒီး ကစၢ်ယ့ၣ်ၡူးကနီတမံၤဟ့ၣ်ဖိ စီၤပ့းတရူးလၢ ဒီးတီလီၤဖုၣ်အိၣ်တကြၢးဘၣ်ဒီးနၤဘၣ် မ့ၢ်နီၤ, ယၤန့ၣ်ယပှၤပှၤကီကတၢၢ်ဒဲးဘးဖိ OK နီၤ ဒီပုၢ်ဒီဝဲၢ်နီၤ, တဂီၤညါအံၤန့ၣ်နီၤ ယဟဲဒၣ်လၢ ယကလဲၤဝဲဒၣ်လၢဖုလၢဘျ့ မၤဝဲဒၣ်တၢ်စံးဘျုးစံးဖှိၣ်မးနီၤ, အဃိန့ၣ်နီၤ ယအဲၣ်ဒိးလၢသုကွၢ်ဒီးယ့မးနီၤ, ဖုလၢဘျ့မၤတၢ်စံးဘျုးစံးဖှိၣ်ထံဆးသၢ မၢလီၤပှၤလၢမဟါလံမး, ဖုလၢဘျ့လၢဖုကီၢ်ဘျ့, ဖုကီၢ်ဘျ့, မ်ဒီး ယကဒုးနဲၣ်ပၠးသုနီၤ တတီၤတတီၤနီၤ, ယဟဲနီၢ်ကးစဲးလံမး, မၢလီၤယမၢလၢမုၢ်ဝါထီၣ်တုၤမၢယဟဲမံပာ်နာ်က့ တဟဲမံပာ်ဘၣ်ဒံးဧါ, ယဟဲလၢဂီၤခီနီၢ်ကးစဲး, ဒ်လဲၣ်လၢန့ၣ် ယဒုးနဲၣ်ပၠးသုတစဲးဖိနီၤ ပှၤမုၢ်တံၢ်အထံကျိန့ၣ်, ပမံဒီပုၢ်လၢဘၣ်လဲၤမၤပှၤမံဒီပုၢ်ကျါဒီး, တၢ်ဘၣ်တၢ် အိၣ်အါမးအကျါတခါန့ၣ် မ့ၢ်တၢ်ပၢၢ်ထါန့ၣ်လီၤ. မ့ၢ်ပာ်ပာ်န့ၣ်တပာ်ဘၣ်. အဃိန့ၣ်ဒီး တၢ်ပၢၢ်ထါန့ၣ်လီၤ. အဃိန့ၣ် တဲဝဲဒၣ်နီၤ တၢ်ပၢတၢ်ပြးန့ၣ် အဃိန့ၣ် ကဖျါလီၤပညီနီၤ ဟဲဘၣ်ဖးဘၣ်ညီကျိာ်ဘၣ်ဒီး တဘၣ်တဲဘၣ်လၢပှၤထီၣ်လံာ်ဆၢ ပှၤထီၣ်လံာ်ဆၢတၢ် တဂၤဖးအလၢကဘၣ် လံာ်ဆၢတၢ်ဘၣ် အဃိဒီးပှၤတၢ် ခိၣ်ဘၣ်မူခိၣ်တဒိးဘျၢတၢ်တၢ်ခိၣ်လဲၣ် အဝဲန့ၣ်နီၢ်ကတၢၢ် ဘၣ်မ့ၢ်ဝဲဒၣ် ကတဲလီၤတၢ်ဘၣ်မ့ၢ်မၤမၤကစၢ်ယွၤတၢ်မၤဘၣ်မ့ၢ်တဲလၢ လဲၤထီၣ်လံာ်ဆၢစံၣ်စိၤလီၤ လံာ်ဆၢစံၣ်စိၤလီၤ အန့ၣ်တၢ်န့ၣ်မၤမ့ၢ်ဘၣ်မၤဘၣ်တၢ်မၤ အဝဲန့ၣ်ပဘၣ်ကူၣ်ကကိးလီၤ ဘၣ်ကူၣ်လီၤ ယဲတခီလံာ်ဆၢစံၣ်စိၤလၢ ဒီး စီၤပ့းတရူး ကစၢ်ယ့ၣ်ၡူးခရံာ်ကိးထီၣ် ကိးထံ ကမၤကဲထီၣ်ပှၤကညီအပှၤမၤညၣ် အတကးဝဲ ဟ့ၣ် စီၤပ့းတရူးနဲလဲၤခီလံာ်ဆၢစံၣ်စိၤဧါ ဒီးခီလံာ်ဆၢဒီပှဲၤတီလဲၣ် ဖိဒီးထံဧါ ကျိခိၣ်ဒီးဖိခွံဒီး မ့ၢ်ထီၣ်ခီပူၤစံးဒါထီၣ်ဒီး ကစၢ်ယ့ၣ်ၡူးကနီတမံၤဟ့ၣ်ဖိ စီၤပ့းတရူးလၢ ဒီးတီလီၤဖုၣ်အိၣ်တကြၢးဘၣ်ဒီးနၤဘၣ် မ့ၢ်နီၤ ယၤန့ၣ်ယပှၤပှၤကီကတၢၢ်ဒဲးဘးဖိ အဝဲတဲလီၤဒီးနာ်က့န့ၣ် ဒ်နၤသိးစှၤဖိန့ၣ် ပကဲဖးဖံဖိန့ၣ် ဒီးလၢ ကဘၣ်ဖးယဘၣ်မူခိၣ်ကွၢ်လီၤပသး ဘၣ်မူခိၣ်လၢ ယဒိးဘျၢသးလၢထံလဲၣ် တဘၣ်မ့ၢ်လၢ ဒီးထံတဘျၢတဘၣ်အဃိဒီး ယဒိးဘျၢသးလၢထံ လၢယမါအဃိဒီး ယဒိးဘျၢသးလၢထံ လၢယပၢ်ကဲသရၣ်ဒိၣ်အဃိဒီး ယကစၢ်ဒိးဘျၢသးလၢထံ အဝဲန့ၣ်န့ၣ် မူခိၣ်ဘီမုၢ်ဘၣ်လၢ ယိၤ မ့ၢ်အိၣ်တၢ်ပူၤတၢ်ပတိၢ်မ့ၢ်အိၣ်လၢယဒိးဘျၢသး သုခီဖျိယပၢ်အဃိ ယပၢ်ကမံၤ ယပၢ်သရၣ်ဒိၣ် အမံၤအဃိဒီး ယဲနာ်က့ ယဒိးဘျၢသးလၢထံမး တၢ်ဒိၣ်ဒီး ယဒိးဘျၢသးလၢထံ ကစၢ်ယ့ၣ်ၡူးခရံာ်မၤတၢ်လီၤလး ယထဲလဲၣ် တလိၣ်ဆိကမိၣ်လၢဟီၣ်ခိၣ်ဒီဘ့ၣ် ဆိကမိၣ်လၢနမၤကလုၢ်ဒီးအဝဲနီၤ သၢထံၣ်တထံၣ်န့ၣ် တချုး လၢနကလူၤဃ့ၢ်တၢ်ဘၣ်ဃးဒီး နတၢ်ဖံးတၢ်မၤဘၣ်န့ၣ် သ့ၣ်နီၣ်ထီၣ်ခရံာ်အိၣ်ဝဲဒၣ် အါအါဂီၢ်ဂီၢ်လၢအစ့တအိၣ်နီတဘၣ်လၢကမၤတၢ် အတၢ်မၤတအိၣ်ဒီး တမၤဘၣ်တၢ်တဖၣ် မၤနီၣ်တပူၤ ဘၣ်လဲၤတၢ်တဘၣ်လဲၤလူၤတၢ်ဖိတံၢ်တၢ်ဘျီ ဘၣ်လဲၤမၤတၢ်ဝဲန့ၣ် တဘၣ်လဲၤပျီနီၣ် ဘၣ်ဆၣ်က့ဒီးပှၤနီၢ်တၢ်မၤတအိၣ်နီတမံၤဘၣ် ကမၤတၢ်အဂီၢ်ဒီးမၤတဘူၣ်ဘၣ်. အဃိန့ၣ်ကန့ၢ်ဘၣ်ထံၣ်ဝဲတၢ်န့ၣ် တၢ်ဘၣ်လဲၤဃုာ်ဒီနံၤညါ ဘၣ်ဃုာ်ဒီနံၤညါ ဘၣ်လဲၤဆှၢတၢ် တနံၤဘၣ်လၢနတကလးလီၤ. ဆိကမိၣ်ဒီးကလဲၤပှၤလၢအကမၤတၢ်ဒီး အတၢ်ခွဲးတၢ်ယာ်တအိၣ်ဘၣ်. တၢ်တမံၤကအီၣ်ကီၢ်မးတအိၣ်ဘၣ် လါလဲတဆူၣ်. အဃိန့ၣ် ပဘၣ်သ့ၣ် သၢထံၣ်လွံၢ်ထံၣ် လၢနကတူၢ်ကဒဲးတၢ်ဘၣ်ဃးဒီး နဘၣ်သ့ ပှၤသ့လၢခီသ့ၣ်နီၣ်တဂ့ၤ ပှၤလၢအကအီထံအဂီၢ်လီၤမး အိၣ်ဒၣ်မး နာ်က့ပှၤတနီၤလၢထံကၠံထံကဝၤန့ၣ် အဲၣ်ဒိးအီဝဲန့ၣ်တအိၣ်ဘၣ်. လၢကတီၢ်ခံ လၢနကတူၢ်ကဒဲးတၢ်ဘၣ်ဃးဒီးတၢ်သ့ၣ်တဖၣ်အံၤ လၢ social media အပူၤဒီးကတူၢ်ကဒဲးတၢ်လၢ အတအိၣ်ဒီးတၢ်ဆိကမိၣ်ထံဆိကမိၣ်ဆးလၢနတၢ်ဆိၣ်ဂ့ၤ လၢတၢ်ဆိၣ်ဂ့ၤဘၣ်တၢ်ခါန့ၣ် ဆိကမိၣ်ထံသ့ၣ်တဖၣ်အံၤ အဃိန့ၣ်ဒီးမုၢ်မဆါတနံၤညါအံၤ ပဝဲကညီဖိ ပဝဲကညီဖိ ပဘၣ်ဒုးပှၤကညီ ပှၤလီၤဆီဒၣ်ပှၤကၠိဖိနီၤ ပှၤကၠိဖိပှၤသူၣ်စၢ်သးအိၣ်ခဲန့ၣ် တၢ်ကွဲးက့ၤတၢ်ဘၣ်လၢပဂီၢ်ထီဘိဖဲလီၤ. ဂုၢ်တအိၣ် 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 ဂုၢ်တအိၣ်မး ဂုၢ်အိၣ်ဂုၢ်တလၢဘၣ်. နာ်က့န့ၣ် တၢ်ခွဲးတၢ်ယာ် ပကဘၣ်ဆိကမိၣ်နီၣ်ကဒါ တၢ်ခွဲးတၢ်ယာ်လၢပကဘၣ်မၤန့ၢ်အီၤ ကစၢ်ယွၤဟ့ၣ်လီၤပှၤ သးတၢ်ကူၣ်သ့တၢ်သ့ၣ်ညါတၢ်သးဆး လၢပကဘၣ်မၤန့ၢ် အခဲအံၤ လၢပှၤလၢဟီၣ်ကဝီၤပူၤန့ၣ် တၢ်လီၢ်တနီၤ ထံခိၣ်ကျီပူၤန့ၣ် တၢ်လီၢ်တနီၤ ထံၣ်န့ၢ်ဝဲဒၣ် 10 ကလးပှဲၤပှဲၤလီၤ. 10 ကလးပှဲၤပှဲၤလီၤ. နာ်က့န့ၣ် ညီနုၢ်န့ၣ် ဘုန့ၣ်ပှၤမၤလီၤ တၢ်ဖဲလါအီကူးတၢ်စူၤလီၤဝံၤ တၢ်ပိာ်ခွါဒီးပှၤပျဲက့ၤ နကထံၣ်ပလၢ်ဒိတၢ်လီၤ. တၢ်နံၤလၢ တၢ်နံၤလၢတဂၤ တၢ်နိအကဘီလီၤဘျၢဒီးပတုၤလၢ တဂၤယူၤကၠိခဲအံၤန့ၣ် ပတၢ်ဆီတလဲတအိၣ်ဘၣ်. မုၢ်မဆါတနံၤညါန့ၣ် တၢ်ကိၢ်တဆိလၢၤဘၣ်. တၢ်တၢ်န့ၣ်ပှၤကဟဲအကလုာ်လီၤ. စံးတတဲလီၤတၢ်ဆီဒိၣ်လွံၢ်ဟီမ့ၢ်လဲၣ် ဆီဖိသၢဟီမ့ၢ်ဟီ ဘၣ်ဒီးတၢ်တုၤလၢပျၢၤန့ၣ် တၢ်ခဲလၢာ်အဂီၢ်န့ၣ် ကအိၣ်ဒီးအကတီၢ်လီၤ. တၢ်ဆီတလဲတၢ်ဟးဟးဟံးဟံးအဂီၢ် တၢ်ဆီတလဲ တၢ်ဆီတလဲဘၣ်ဖိးဟုလိာ်သးအကီၢ် တၢ်ဆီတလဲလၢထိလိာ်သးအကီၢ် အဝဲဒၣ်ကတီၢ်ဟဲလီၤ. အခဲန့ၣ်တၢ်ဆီတလဲဟဲလံ လၢညါနီၤ ပတဲသကိးမီၤဒီးတဝီသးပှၢ်ဒ်န့ၣ် ခဲပာ်တဝီသးပှၢ် လၢညါဘ့ၣ်န့ၣ် ဒွးဒ်လဲၣ် ဒွးလၢတၢ်ကတိၤလၢတ့ၢ်သုတအိၣ် တ့ၢ်သုလၢ် မဲာ်မုၢ်တဂၤလၢာ်ပူၤကျါတအိၣ်ကဲဘၣ် ဘၣ်ဆၣ်ကဒၣ်ပူၤကွံာ်ထဲတနံၤန့ၣ်ကဲထီၣ် တုၤမဲာ်ညါကကဲထီၣ်သး နါန့ၢ်ဒ်အအံၤဒ် နါန့ၢ်ဒ်အအံၤဒ်နီၤ တမ့ၢ်တတဲတၢ်အုးဒံးဘၣ် တမ့ၢ်တတၢ်ဖီဘၣ် တမ့ၢ်တၢ်ဝံၤဘၣ် အိၣ်ဘၣ်လၢ လံာ်စီဆှံအပူၤန့ၣ် ဝဲတမ့ၢ်တဲ ပကိးလီၤသးလၢမ့ၢ်ကၤပှၤခရံာ်ဖိက့ၤဖးတၢ်မံၤ ဒီးပှၤဖးလၢအသ့ၣ်နီၣ်က့ၤ ပကနါန့ၢ်အဂ့ၤနီၤ တၢ်ဆီတလဲလၢတၢ်ကနံၤအဂီၢ် တၢ်ကဟီၣ်အဂီၢ် တၢ်ကသံအဂီၢ် ကအိၣ်နးနးက့ၤလီၤ. အဃိန့ၣ် နာ်က့ဒီး ကစၢ်ယ့ၣ်ၡူးခရံာ် ကစၢ်ယ့ၣ်ၡူးခရံာ်ဝဲလဲၣ် လံာ်စီဆှံတဲကဒီးပှၤလၢ တၢ်ကီတၢ်ခဲလၢပတူၢ်ကန့ၢ်ထီၣ်ကဲဘၣ်န့ၣ် အဝဲတတူၢ်ဘၣ် အဝဲတတူၢ်ဘၣ် ဘၣ်ဆၣ်က့ဒီး တုၤမ့ၢ်လၢယလဲၤခီဖျိဘၣ်ဒီး ယတဲလိၤလိာ် ယဖးလံာ်စီဆှံ ယဖးလံာ်စီဆှံထူၣ်ထီၣ် ဒီးယခိၣ်သတြီၤဒီးနၢ်ခိတၢ်အိၣ်ဖှိၣ်သ့ အဃိဒီးတတူၢ်တဖးခီ တတူၢ်ဖးခီ မူဒ့နီၢ်သးန့ၣ် မူဒ့နီၢ်ခိန့ၣ်လွဲၢ်လံ ဖးက့ၤ တၢ်လဲၤဆူညါကိးပီဝဲတဲဝဲန့ၣ်လီၤ. နီၢ်ခိဒီးနီၢ်သးကဘၣ်လဲၤတၢ်ကတြဲၤ လဲၤတၢ်မ့ၢ်အိၣ်က့ၤလံလီၤနီၤ လၢပူၤကျဲသ့န့ၣ် ပှၤဟီၣ်ခိၣ်ဖိတဖၣ်န့ၣ် ကပၢတၢ်ပြးတၢ်လီၤ. ဘၣ်ဆၣ်ဒီးက့ဒီး မ့တမ့ၢ်ဘၣ်လၢကစၢ်ယွၤမၤကၠီဘၣ်န့ၣ် ပှၤပြးတၢ်ဖးန့ၣ် ပၢဝဲကလီကလီလီၤ. အဃိန့ၣ်ဒီး နီၢ်ခိနီၢ်သးကဘၣ်လဲၤတက့ၢ်တၢ်အဃိဒီးယခါ ဘီယူၤထူၣ် ယလဲၤန့ၣ် တၢ်တၢ်ယၤကဲထီၣ်သး ဆီၣ်ထိ ပကၠိ MTC တက့ၢ် ပက့ၤလၢပှၤအိၣ်ပမၤတၢ်ဟူးတၢ်ဂဲၤတနီတဘျီဘၣ်. ပှၤကၠိကပှၤပဲာ်ပှၤဃ့ၢ် ပှၤကလူးတဲာ်လၢတၢ်ဝဲန့ၣ် ကဘီယူၤအဖိ တၢ်ဝဲန့ၣ် ကဘီယူၤတၢ်ဝဲန့ၣ် တၢ်ကဘီယူၤတလဲၤခးနီၤ တနီတဘျီ ဝဲပျၢ်န့ၣ် ဟဲက့ၤလၢတၢ်အိၣ်ဖှိၣ်ပှၤန့ၣ် ပမၤတၢ်ဟူးတၢ်ဂဲၤဝဲ ကဘီယူၤအဖိ အဃိန့ၣ်ဒီး လၢကဘီယူၤ ဆီၣ်ထိထီၣ်လိာ်သးတမ့ၢ်ဘၣ်. တမ့ၢ်တဲကဘီယူၤအဖိ ပှၤကိးစ့ၢ်ကီးန့ၣ် တၢ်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 န့ၣ် ကလိၣ်အမံၤလီၤ. မ့ၢ်တဲက ပကမ့ၢ်ပှၤဒ်လဲၣ်နီၤ ပပျံၤတၢ် တၢ်ပျံၤတၢ်ဖုးနာ်က့ဒီး ပဘၣ်သံကွၢ်ဘၣ်န့ၣ်လီၤ. ပကသံကွၢ်လၢနီၤ ထံထံကဘီယူၤဒီး သံလိာ်လၢ ထံကဘီယူၤအဖိလီၤ. သံလၢကဘီယူၤဧါ အလဲၤလဲၤထံၣ်လီၤ ခိၣ်လိာ်ခိနံၤခိၣ် လဲၤပိာ်ဒိၣ်ထံ မဲာ်ဒုးထီၣ်ယၤသံလိာ်အန့ၣ်ထံကဘီယူၤ တမ့ၢ်အိၣ်လၢနဒ့ၣ်ပူၤနီၣ်ဘၣ်သ့ ပဒုးထီၣ်ဘၣ် ထီၣ်ဘၣ် ပှၤနီၢ်ခူၣ်လီၤတၢ်ပူၤလီၤ ထံခိၣ်တူၢ်ကဘီယူၤဟဲဒီး တလဲၤတၢ်တလဲၤခးနီတဘျီဒီး အဝဲထံၣ်လီၤတၢ်ပူၤ တၢ်ပူၤလီၤပှီၢ်လီၤတၢ်ထံၣ်လီၤ မ့ၢ်တထံၣ်နၤကဘၣ်ဖးနၤ အဃိန့ၣ်ဒီး အဃိန့ၣ် တၢ် တၢ်ပျံၤတၢ်ဖုး ပှၤကူၣ်သ့တဲကဒီးဝဲနီၤ, တၢ်ပျံၤတၢ်ဖုးန့ၣ် ပဘၣ်ပျံၤအီၤလီၤ တဲဝဲ, ပဘၣ်ပျံၤအီၤနာ်က့ဒီး တၢ်ပျံၤန့ၣ် ပပျံၤအီၤဒိၣ်လၢန့ၣ်အခါန့ၣ် လီၤဂာ်လၢပကသံဆိန့ၣ် ကစၢ်ယွၤပာ်ပှၤနၤ ပှၤနၤဘၣ်သံလၢ နၤ 10 အသီ, နၤ 10 အသီ, ပပှၤသံလၢနၤ 10 အသီန့ၣ် ပပျံၤတၢ် ခီလၢတၢ်ပျံၤအီၤအဃိန့ၣ် ပသံဆိန့ၣ်လံ, လၢပကြၢးသံတၢ် အဃိဒီးတၢ်ပျံၤနီၤ တၢ်ကူၣ်ဘၣ်ကူၣ်သ့ တၢ်သ့ၣ်ညါတၢ်သးဆး, တၢ်ကူၣ်ဘၣ်ကူၣ်သ့အဒိၣ်ယိာ် တၢ်နၢ်မုာ်ပၢၢ်နၢ်ပၢၢ်အဒိၣ်ယိာ်န့ၣ် အိၣ်လၢစီဆှံ အိၣ်လၢတၢ်ဘူၣ်တၢ်ဘါအပူၤလီၤ. အဃိဒီးပဝဲကိးဂၤဒဲး ပကွၢ်ထံက့ၤ မုၢ်နံၤမုၢ်သီလၢအပူၤကွံာ် ဘၣ်ဒီးပကဂံၢ်တၢ်ဆိၣ်ဂ့ၤ နံၣ်ကတၢၢ်လီၤ လါ December 30, 30 န့ၣ် ပှၤကညီနံၣ်ထီၣ်သီ ဘၣ်ဒီးကစးန့ၣ်လီၤ, နံၣ်သီဟဲန့ၣ်လီၤ ဘၣ်ဒီးပသံကွၢ်လီၤသး ပမၤကီတၢ်မနုၤ ပကအဘူးကတၢၢ်ပကဂံၢ်တၢ်ဆိၣ်ဂ့ၤ အနီၢ်ကီၢ်ဒုဒီး ပတကြၢးဂံၢ်တၢ်ဆိၣ်ဂ့ၤဒ်န့ၣ်တၢ်အံၤဒ်န့ၣ်လီၤ. ယဆိကမိၣ်ပှၤအါဂၤလၢအသနၢၣ်ဒၣ်ဝဲန့ၣ် ဒ်ကၠီၤဒၣ်ဝံ ကၠီၤဒၣ်ဝံ ကၠီၤဒၣ်ဝံန့ၣ်လီၤ. ကၠီၤဒၣ်ဝံ ဝဲ နွံဘျီအသိးန့ၣ် ပဝဲတဖၣ်လၢအစၢ်တၢ်တဘျီကဘၣ် ပဘၣ်က့ၤနီၢ်ကစၢ်န့ၣ် တဲလိာ်သးဘၣ် အစၢ်တၢ်န့ၣ် နွံဘျီ အီၣ်ဘျီဟးဘျီဘၣ်ဘျီ တၢ်ကမ့ၢ်ဒိၣ်တလဲဝဲန့ၣ် ယဖီၣ်ဒီးယဖိမုၣ်တၢ်မနုၤ ယတဲယမၤန့ၢ်တၢ်ကဲယါန့ၣ်အဃိန့ၣ် ထီဘိန့ၣ် ယကွဲးလၢယတဲပာ် ယလူၤဘၣ်ယနဲကွဲးလၢ အမံၤတံၤတံၤလၢကဘၣ်တၢ်န့ၣ် ယခးဝံၤ ယကွဲးလီၤလံာ်စီဆှံဒၣ်လၢဒိၣ် ယကဆၢကဆၢယကွဲးလီၤလၢ ယကွဲးလီၤလၢဂ့ၤ ဆၢကမဲ ဆၢကမဲ is blessed, God bless ဆၢကမဲ ခိၣ်နဂီၤကီၢ်နခး ကွၢ်တယါနခးလံ ဖုလၢာ်ဂ့ၤဘၣ်ဆိၣ်ဂ့ၤလီၤ ဖုလၢာ်ဂ့ၤလီၤ နကွၢ်လၢနံၤလီၤ အဃိန့ၣ်တဘျီကီၢ်ပကွၢ်လီၤ ကီၢ်လၢ ဒီးနက့ၤဒီးစူၤတၢ်လဲၣ်လဲၣ် ဒီးနဖီလီၤတၢ်လၢတၢ်ဟီပ့လ့ဘၣ်မၤနၤနက့ၤဘီနကွၢ်န့ၣ် က့ၤနၤဘီနကဂ့ၤနံၤတဲဂ့ၤနီၤ မ့ၢ်ဂ့ၤနၤက့ၤတၢ်ယွၤတဂၤ မနကတၢ်လၢကစံးဘျုးယၤမၤထီၣ်လီၤသးလီၤ အဝဲတမ့ၢ်တၢ်ဘၣ်ဒီး အဃိန့ၣ်တၢ်စံးဘျုးယၤအိၣ်လၢ အဃိန့ၣ် ပကဘၣ်ကွၢ်လၢအဂ့ၢ် လါ လါ October 10 သီကအိၣ်ဒ်လဲၣ် ယဖိခွါလၢအအိၣ်ဒ်လဲၣ်န့ၣ် အိၣ်ဒ်န့ၣ် အိၣ်ဒိၣ်တဂၤ ပကွၢ်တၢ်ဒ်လၢဖိခံဂၤလီၤမး တဲလိၤနီၤ အိၣ်တဂၤလၢနဒါဆူၣ်ဆိမ့ၢ်တဲလံၤဝဲ အခဲန့ၣ် တၢ်တသ့ၣ်ညါလၢကစၢ်ယွၤဒိၣ်နၤ တသ့ၣ်ညါနီၤ ကစၢ်ယွၤမၤမံၤ မၤမ့ၢ်ထံဆး အဃိန့ၣ် အိၣ်ဆိးအဃိပဘၣ်သိၣ်လိတၢ်ဂ့ၢ်, သိၣ်လိတၢ်ဂ့ၢ်တၢ်န့ၣ် မ့ၢ်ဂ့ၢ်တၢ်ထံၣ်တၢ်လၢကပီၤတဖၣ်န့ၣ် နထံၣ်တ့ၢ်ထံၣ်ဘၣ်ဒီး နသးတ့ၢ်ကဆီလီၤဘၣ် နဂံၢ်ဘါဒိၣ်, မ့ၢ်ထံၣ်လၢကီၢ်တကီတၢ်ခဲ ကပီၤယူၤဝဲ ကပီၤယူၤဝဲ ကီၢ်ကသ့အတၢ်လဲၤဟဲလဲၤ တၢ်လဲၤဟဲလဲၤ ခံလီၤန့ၣ် နၤဘၣ်န့ၣ် နတၢ်ကပီၤထဲလဲၣ်န့ၣ် နတၢ်ခံလီၤပူၤလီၤ. နမ့ၢ်ထံၣ်လၢကီၢ်ပှၤနပှၤတၢ်မၤပှၤမ့ၢ်ထံၣ်တၢ်ဘျီဒီး ကပီၤမးန့ၣ် နတၢ်ခံဘၣ်န့ၣ် ခီၣ်ဘ့ၣ်တၢ်ခံ အဃိန့ၣ် ပတၢ်အိၣ်သးမၤသးတၢ်န့ၣ် အဃိဒီးပကကွၢ်က့ၤ မုၢ်နံၤမုၢ်သီဒီး ပကစံးဘျုးကစၢ်ယွၤ ကစၢ်ယွၤန့ၣ် မၤတၢ်ခဲလၢာ်အိၣ်ဒီးအကတီၢ်လၢအဃံလၤလီၤ. နာ်က့န့ၣ် ပဝဲပှၤဟီၣ်ခိၣ်ဖိ ပတနူၤကၢၢ်နးဖျါတၢ် ပမ့ၢ်တဝါခိၣ် သးတဝါကစၢ်အဃိန့ၣ် အါစုအါဘျီ ပကဒူးကဒ့ၣ်တၢ်ဘၣ်ဒီး ပပာ်ဒ့ၣ်ပကမၤတၢ် ပပာ်ဒ့ၣ်ပကမၤတၢ် ကစၢ်ယွၤန့ၣ် အိၣ်ဒီးတၢ်ရဲၣ်တၢ်ကျဲၤလီၤတံၢ်လီၤဆဲး သ့ၣ်ခါက့ၤလၢ စံၣ်တဲၤတဲလီၤတၢ်ဖိန့ၣ် အိၣ်ဒီးတၢ်ရဲၣ်တၢ်ကျဲၤလီၤတံၢ်လီၤဆဲး လၢအကတီၢ်ကတီၢ်န့ၣ် ဃံလၤလၢအကတီၢ်တၢ်ဝဲလီၤ. အဃိန့ၣ် ပဝဲပတနၢ်ပၢၢ်အဘၣ်ဒီး ပဒူးဒ့ၣ်ဒီး ပပာ်ဒ့ၣ်ပမၤလိာ်သး ပမၤသံမၤဝီလိာ်သး အကတီၢ်ကတီၢ်လီၤ. အဃိန့ၣ်ဒီး ပဝဲကိးဒံနီၢ်ဂၤဒဲး တဂီၤညါအံၤနီၤ ပဒ်ပဂံၢ်ပသးဆိၣ်ဂ့ၤအသိး အဃိဒီးပကကွၢ်ဒါက့ၤ ပကဂံၢ်ပသးဆိၣ်ဂ့ၤဒီး ပကမ့ၢ်ပှၤသ့ၣ်တဖၣ်လၢ တၢ်ကီတၢ်ခဲသ့ၣ်ညါလၢမဲာ်ညါန့ၣ် တၢ်ကီတၢ်ခဲကအါဒိၣ်န့ၢ်ဒံး, ကအါဒိၣ်န့ၢ်လီၤတံၢ်လီၤ. ကဟဲကပၤကပၤ ကအါဒိၣ်န့ၢ်ဒံး အဃိဒီး တၢ်လၢပကတီၤပသး ဒ်န့ၣ်ပကဘၣ်အိၣ်ဒီး မ့မ့ၢ်လၢပကဘၣ် အီၣ်ဒိးသန့ၤအသးလၢ ပှၤကညီထီဘိန့ၣ် ပှၤကညီဒ်သိးပှၤဟုသးတဂၤဒ်ဒီးနီၢ်တဂၤတစဲးဖိတဂၤတစဲးဖိ သံဝဲန့ၣ်ထံၣ်လဲၣ် အိၣ်ဒီး တၢ်ဘူၣ်တၢ်ဘါဝံၤလံမး. ဝဲပလၢ်တၢ်ဖိတၢ်ပာ် ထီၣ်ပထီၣ်ပာ် လၢအမဲရကၤန့ၣ် ရဲၣ်လီၤတၢ်အီၣ်တၢ်အီလံ, ဝါ ဘၣ်လီၢ်ဘၣ်ကျဲတကဘၣ်, မ့ၢ်ဘိၣ်လၢ ပှၤဘိၣ်လၢလၢ်လဲၤလဲၤလီၤ. ညီဒုးထီၣ်ပထီၣ်ပာ်. ဖုကီၢ်ဘျ့ ဖုကီၢ်ဘျ့, ဝဲဖုကီၢ်ဘျ့ဖျဲးတကဘၢ ဝါ ဝါ လဲၤလံ လဲၤလံ လဲၤကွၢ်ဒီးပယၤ. ဟါမံ, အီၣ်လံဧါ, ဖုကီၢ်ဘျ့ ဖုကီၢ်ဘျ့, မူလီၤဒီနံၤနီၤ. ထါပီၤထါပာ်မ့ၢ်နီၤ, အညါဒီဒူၣ်နီၤနီၤ. ဝဲ, မ့ၢ်ဒီးဟဲ. ပငါ ဝါ ဖုကီၢ်ဘျ့ကိးဂၤဂီၤ ကဲငါမ့ၢ်ဃုအကဲဝံဘၣ်ဟီဧါ. ကီၢ်ဖုဘၣ်ကီၢ်ကဘၢ, အပျံၤဂၤ, ကီၢ်ဃံခါက့ၤ, ကီၢ်ဃံခါကီး. ငဲကဘၣ်, ခီၣ်က့ၤခါခွါမး. တၢ်ရဲၣ်တၢ်ကျဲၤဝံၤလံ, က့ၤလံ, က့ၤဒၣ်လံ, က့ၤဒၣ်လၢဝ့ၢ်ကၠိ.